ဟါလၢအဂ့ၤ ကိးဒံနီၢ်ဂၤဒဲး, တနံၤညါအံၤန့ၣ် လါ November 24 သီ 2021 မ့ၢ်ဝဲဒၣ် Wednesday မုၢ်ပျဲၤ, ဒီးခဲအံၤန့ၣ် သုဒိကနၣ်ဒၣ်ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤ. ဒီးတနံၤညါအံၤန့ၣ် တၢ်ကစီၣ်လၢအရ့ဒိၣ်အိၣ်ဝဲဒၣ်အါမးအဃိသတးန့ၣ် အိၣ်ခိးဒိကနၣ်ဘၣ်တက့ၢ်နီၤ. ဒီးတၢ်ကစီၣ်အဆိကတၢၢ်တခါန့ၣ် ဘၣ်ဃးဝဲဒၣ်လၢ COVID-19 နီၤ. ဒီးယတပာ်ဖျါထီၣ်ဝဲဒၣ် COVID-19 တၢ်ကစီၣ်ဘၣ်ဖးယံာ်လံအဃိန့ၣ် ပှၤတနီၤနီၤသံကွၢ်နီၤ, မ့ၢ် COVID-19 တခါအံၤလီၤမၢ်လံဧါ, ပှၤတသီၣ်တသဲလဲၣ်လဲၣ်နီၤ. ဘၣ်ဆၣ်ဒီးနီၤ COVID-19 တၢ်ဆါဝဲအံၤန့ၣ်နီၤ တလီၤမၢ်ဒံးဘၣ်နီၤ, ထံကီၢ်တနီၤနီၤန့ၣ် COVID-19 တၢ်ဆါရၤလီၤသးဒၣ်ဝဲ အနီၣ်ဂံၢ်အိၣ်ဝဲဒၣ်အါမးဒ်လီၤ. ဒီးကီၢ်အမဲရကၤပူၤစ့ၢ်ကီးန့ၣ်နီၤ ကီၢ်စဲၣ်တနီၤနီၤန့ၣ်နီၤ COVID-19 ဒၣ်ဝဲနီၤ ရၤလီၤသးအိၣ်ဝဲဒၣ်ဒ်လီၤနီၤ. ဒီးခဲခဲအံၤန့ၣ် ပမ့ၢ်ကွၢ်ဒၣ်လၢကီၢ်အမဲရကၤဒီဘ့ၣ်န့ၣ်နီၤ ပှၤလၢနီၤ အဘၣ်ဝဲဒၣ် COVID-19 နီၤ စးထီၣ်လၢ COVID-19 အပၢၢ်ထီၣ်ဒီး တုၤလၢခဲအံၤန့ၣ်နီၤ အိၣ်ဝဲဒၣ်နီၤ 48 ကကွဲၢ်နီၤ, 48 ကကွဲၢ်ဘျဲၣ်ညါနီၤ, စးထီၣ်ဝဲဒၣ်လၢ COVID-19 စးထီၣ်လီၤဝဲဒၣ်လၢအပူၤကွံာ်တနံၣ်ဒီးတုၤလၢခဲအံၤန့ၣ်နီၤ 48 ကကွဲၢ်ဘျဲၣ်ညါနီၤ, ဒီးပှၤလၢနီၤ အသံနီၤ လၢကီၢ်အမဲရကၤန့ၣ်နီၤ အိၣ်ဝဲဒၣ်နီၤ 778,836 နီၤ, ပှၤသံလၢတၢ်ဆူးတၢ်ဆါလၢအဘၣ်ထွဲဝဲဒၣ်ဒီး COVID-19 န့ၣ် အိၣ်ဝဲဒၣ်နီၤ 770,000 ဘျဲၣ်ညါနီၤ, တၢ်ဝဲန့ၣ်တစှၤဘၣ်နီၤ. ဒီးခဲခဲအံၤန့ၣ်နီၤ လၢကီၢ်စဲၣ်တနီၤနီၤဒၣ်ဝဲ COVID-19 ရၤလီၤသးအနီၣ်ဂံၢ်န့ၣ် အိၣ်အါဒ်လီၤနီၤ. ဒီးဒိးသန့ၤထီၣ်သးလၢနီၤ ဒ်သိးနမ့ၢ်အိၣ်ဝဲဒၣ်လၢကီၢ်စဲၣ်တဘ့ၣ်အပူၤနီၤ တၢ်လီၢ်တနီၤတနီၤန့ၣ် COVID-19 ရၤလီၤသးစှၤဒီးတနီၤန့ၣ်အါ, အဒိလၢ Minnesota အပူၤန့ၣ် တၢ်လီၢ်တနီၤန့ၣ် COVID-19 ရၤလီၤသးအနီၣ်ဂံၢ်အိၣ်အါဒံး, ဘၣ်ဆၣ်ဒီးနီၤ နမ့ၢ်ကွၢ်ဝဲဒၣ်လၢဒ်သိး သဝီဖိဒ်သိးယအိၣ် Marshall သ့ၣ်မတၤသ့ၣ်န့ၣ်နီၤ ခဲအံၤစှၤလီၤဝဲဒၣ်, ဒီးနမ့ၢ်ကွၢ်ဝဲဒၣ်ဒ်သိးလၢဝ့ၢ်လၢအမ့ၢ်ဒၣ် Willmar န့ၣ်နီၤ sorry, Worthington သ့ၣ်န့ၣ်နီၤ လၢအပူၤကွံာ်တလါခံလါန့ၣ် ပှၤဘၣ်ဝဲဒၣ်အိၣ်အါမး, ဒီးခဲအံၤန့ၣ်နီၤ ကီၢ်စဲၣ်တနီၤဝဲဒၣ်လၢ case န့ၣ်အါနီၤ လၢ average နီၤ 7 သီအတီၢ်ပူၤနီၤ 7 သီအတီၢ်ပူၤန့ၣ်နီၤ case န့ၣ် အါထီၣ်ဝဲဒၣ်ဆံးအါဆံးအါန့ၣ် ယကပာ်ဖျါထီၣ်န့ၢ်သုလၢနီၤ အနီၣ်ဂံၢ်လၢအဘူးထီၣ်ဝဲဒၣ် 40, 50 ဒီးစုအဖီခိၣ်သ့ၣ်တဖၣ်နီၤ, ဒီးအဝဲန့ၣ် Arizona န့ၣ်နီၤ 7 သီအတီၢ်ပူၤန့ၣ် average နီၤ အဝဲန့ၣ် average န့ၣ်နီၤ case န့ၣ် အါထီၣ်ဝဲဒၣ် 46 case နီၤ, ဒီးစးထီၣ်ဝဲဒၣ်လၢ COVID-19 လီၤဒီး အဝဲန့ၣ်တုၤလၢခဲအံၤန့ၣ်နီၤ case န့ၣ်အိၣ်ဝဲဒၣ်နီၤ တကကွဲၢ်ဘျဲၣ်နီၤ လၢ Arizona နီၤ လၢတကကွဲၢ်ဘျဲၣ်, ဒီးပှၤသံန့ၣ်နီၤ အိၣ်ဝဲဒၣ်နီၤ 22,000 ဘျဲၣ် အဝဲန့ၣ် Arizona နီၤ, ဒီး case လၢအအါတဘ့ၣ်န့ၣ်နီၤ California နီၤ, California န့ၣ်နီၤ 7 သီန့ၣ်နီၤ ပကတဲစးလၢ average န့ၣ် case အါထီၣ်ဝဲဒၣ် 55 case နီၤ, ဒီးစးထီၣ်ဝဲဒၣ်လၢ COVID-19 လီၤတုၤခဲအံၤန့ၣ်နီၤ California ဒီတဘ့ၣ်န့ၣ်နီၤ case န့ၣ်နီၤ အိၣ်ဝဲဒၣ် လွံၢ်ကကွဲၢ်ဘျဲၣ်နီၤ, ဒီးပှၤသံန့ၣ်နီၤ စးထီၣ်လၢ COVID-19 လီၤတုၤလၢခဲအံၤန့ၣ်နီၤ အိၣ်ဝဲဒၣ် 72,900 ဘျဲၣ်န့ၣ်လီၤနီၤ. ဒီးကီၢ်စဲၣ်ဆူညါတဘ့ၣ်လၢနီၤ အဝဲန့ၣ် case အိၣ်အါန့ၣ် Florida, Florida န့ၣ်နီၤ 7 သီအတီၢ်ပူၤန့ၣ်နီၤ case န့ၣ် average န့ၣ် 43 case နီၤ, စးထီၣ်ဝဲဒၣ်လၢ COVID-19 လီၤတုၤလၢခဲအံၤန့ၣ်နီၤ ပှၤလၢအဒိးန့ၢ်ဘၣ်ဝဲဒၣ် test positive န့ၣ် အိၣ်ဝဲဒၣ် 36,000 ဘျဲၣ်နီၤ, ဒီးစးထီၣ် COVID လီၤတုၤလၢခဲအံၤန့ၣ် Florida န့ၣ် ပှၤသံန့ၣ်အိၣ်ဝဲဒၣ်နီၤ 61,000 ဘျဲၣ်နီၤ, ဒီးကီၢ်စဲၣ်ဆူညါတဘ့ၣ်လၢအဝဲန့ၣ် case အိၣ်အါန့ၣ် Georgia, Georgia န့ၣ်နီၤ average န့ၣ်နီၤ တနွံတနွံန့ၣ် case အါထီၣ်ဝဲဒၣ် 56 case နီၤ, ဒီးစးထီၣ်ဝဲဒၣ်လၢ COVID လီၤဒီးတုၤလၢခဲအံၤန့ၣ်နီၤ case န့ၣ်အိၣ်ဝဲဒၣ်နီၤ တကကွဲၢ်ဘျဲၣ် ဒီးပှၤသံန့ၣ်အိၣ်ဝဲဒၣ်နီၤ 30,000 ဘျဲၣ်နီၤ, အဝဲန့ၣ် Georgia ဒီးဆူညါတဘ့ၣ်န့ၣ် ကမ့ၢ်ဝဲဒၣ်နီၤ Kentucky နီၤ, Kentucky စ့ၢ်ကီးနီၤ case န့ၣ် တနွံတနွံန့ၣ် average န့ၣ် အိၣ်ဝဲဒၣ် 63 case နီၤ, ဒီးစးထီၣ်ဒၣ်လၢ COVID-19 လီၤဒီးတုၤခဲအံၤန့ၣ် Kentucky န့ၣ်နီၤ case န့ၣ်အိၣ်ဝဲဒၣ် 77,500 ဘျဲၣ်, ဒီးပှၤသံန့ၣ်အိၣ်ဝဲဒၣ် 10,000 ဘျဲၣ်နီၤ, ဒီးကီၢ်စဲၣ်ဆူညါတဘ့ၣ်လၢ case အိၣ်အါန့ၣ် Michigan နီၤ, Michigan ဒၣ်ဝဲန့ၣ်နီၤ တနွံတနွံန့ၣ်နီၤ average case အါထီၣ်န့ၣ်နီၤ 74 case နီၤ, 74 case ဒီး စးထီၣ်ဝဲဒၣ်လၢနီၤ COVID-19 လီၤဒီးတုၤဝဲဒၣ်လၢခဲခဲအံၤန့ၣ်နီၤ case န့ၣ်အိၣ်ဝဲဒၣ်နီၤ 140,000 ဘျဲၣ် ဒီးပှၤသံန့ၣ်အိၣ်ဝဲဒၣ် 24,000 ဘျဲၣ်နီၤ, ဒီးကီၢ်စဲၣ်ဆူညါတဘ့ၣ်လၢ case အိၣ်ဝဲထီၣ်ဝဲဒၣ်တနွံတနွံအါကတၢၢ်နီၤ လၢလီၤဆီဒၣ်တၢ်ခဲအံၤန့ၣ် Missouri နီၤ, Missouri ဒၣ်ဝဲန့ၣ်နီၤ တနွံတနွံန့ၣ် case အါထီၣ်ဝဲဒၣ်န့ၣ်နီၤ average န့ၣ်နီၤ 426 ညါနီၤ, ဒီးစးထီၣ်ဝဲဒၣ်လၢ COVID-19 လီၤဒီးတုၤခဲအံၤန့ၣ်နီၤ Missouri န့ၣ်နီၤ case န့ၣ်အိၣ်ဝဲဒၣ် 876,000 ဘျဲၣ်, ဒီး ပှၤသံန့ၣ်နီၤ စးထီၣ်လၢ COVID လီၤဒီးတုၤဝဲဒၣ်လၢခဲအံၤန့ၣ်နီၤ အိၣ်ဝဲဒၣ်နီၤ 105,000 ဘျဲၣ်နီၤ. အဝဲန့ၣ် Missouri ဒီးဆူညါန့ၣ် ကမ့ၢ်ဝဲဒၣ် Ohio, Ohio ဒၣ်ဝဲန့ၣ်နီၤ တနွံတနွံ case average န့ၣ်နီၤ 53 case ဒီးစးထီၣ်လၢတၢ်ဆါလီၤတုၤလၢခဲအံၤန့ၣ်နီၤ case န့ၣ်အိၣ်ဝဲဒၣ် 1,000 ဘျဲၣ် ဒီးပှၤသံန့ၣ်နီၤ 26,000 ဘျဲၣ်နီၤ. ဒီးကီၢ်စဲၣ်ဆူညါတဘ့ၣ်လၢ case အိၣ်အါစ့ၢ်ကီးန့ၣ်နီၤ မ့ၢ်ဝဲဒၣ် Pennsylvania နီၤ. Pennsylvania စ့ၢ်ကီး တနွံတနွံန့ၣ် case အါထီၣ်ဝဲဒၣ် 74 case နီၤ average မ့ၢ်နီၤ. ဒီးအဝဲန့ၣ် စးထီၣ်ဝဲဒၣ်လၢ COVID လီၤတုၤလၢခဲအံၤန့ၣ်နီၤ တုၤလၢခဲအံၤန့ၣ်နီၤ အဝဲန့ၣ် case စးထီၣ် COVID-19 လီၤဒီးတုၤလၢခဲအံၤန့ၣ်နီၤ အဝဲန့ၣ် ပှၤသံန့ၣ်နီၤ အဝဲန့ၣ်အိၣ်ဝဲဒၣ်လၢနီၤ အကကွဲၢ်ညါနီၤ. ဒီးအဝဲန့ၣ်ပှၤ vaccination န့ၣ်နီၤ ကအိၣ်ဝဲဒၣ်လၢနီၤ 303,000 ထဲန့ၣ်ဃၣ်ဃၣ်နီၤ အဝဲန့ၣ် Missouri နီၤ. အဃိသတးန့ၣ်နီၤ ကီၢ်စဲၣ်တနီၤနီၤလၢနီၤ ပှၤ vaccinate နီၤ vaccination အနီၣ်ဂံၢ်စၢ်န့ၣ် ပှၤဘၣ်ဝဲဒၣ်နီၤ COVID-19 အိၣ်ဝဲဒၣ်အါမးဒ်လီၤ ဒ်လၢ Minnesota အပူၤဒ်န့ၣ်စ့ၢ်ကီးလီၤနီၤ. ဒီးပှၤဆဲးကသံၣ်ဒီသဒၢဝံၤန့ၣ်နီၤ တၢ်ဆါဝဲအံၤရၤလီၤသးဒ်ဧါနီၤ. မ့ၢ်အရၤလီၤသး နဆဲးကသံၣ်ဒီသဒၢဝံၤဒၣ်လဲာ်နီၤ တၢ်ဆါတနီၤနီၤန့ၣ် ဒိးန့ၢ်ဘၣ်ဒၣ်တၢ်ဆါဃၣ်ဒ်နီၤ. ဘၣ်ဆၣ်ဒီးအလီၤဆီအိၣ်ဒၣ်တမံၤလီၤလၢ ပှၤလၢအဆဲးကသံၣ်ဒီသဒၢဝံၤန့ၣ် မ့ၢ်ဒိးန့ၢ်ဘၣ်ဝဲဒၣ် COVID-19 တၢ်ဆါဃၣ်န့ၣ် အလီၤကယၢ် တတူၢ်ဘၣ်နးထဲန့ၣ်ဘၣ်. မ့မ့ၢ်ဝဲဒၣ်လၢပှၤတဆဲးကသံၣ်ဒီသဒၢနီတမံၤဘၣ် နီတဘျီဘၣ်န့ၣ်နီၤ ဘၣ်တူၢ်ဘၣ်ဝဲဒၣ်နးနီၤ. ဒီးဘၣ်ဃးဝဲဒၣ်လၢကသံၣ်ဒီသဒၢတခါအံၤစ့ၢ်ကီး တၢ်သံကွၢ်အိၣ်ဝဲဒၣ်အါမးနီၤ. နမ့ၢ်ကွၢ်ဝဲဒၣ်နီၤ ခဲခဲအံၤန့ၣ်လၢအမဲရကၤန့ၣ်နီၤ company တနီၤန့ၣ် မၤဝဲဒၣ်လၢ mandatory နီၤ စံးတၢ်န့ၣ် ပှၤတဆဲးဝဲဒၣ်ကသံၣ်ဒီသဒၢတသ့ဘၣ် အဒိဒ်သိး sorry Tyson သ့ၣ်န့ၣ်နီၤ mandatory နီၤ. ဒီးလၢအဝဲန့ၣ် JBS သ့ၣ်န့ၣ်နီၤ အဝဲအဲၣ်ဒိးဝဲဒၣ်လၢပှၤဆဲးဝဲဒၣ်ကသံၣ်ဒီသဒၢနီၤ ကျဲးစၢးမၤဝဲဒၣ်အနီၣ်ဂံၢ်န့ၣ်လၢ 98 မျးကယၤထဲန့ၣ်ညါနီၤ. အဃိသတးန့ၣ်နီၤ ပှၤတနီၤနီၤလၢတဆဲးကသံၣ်ဒီသဒၢအိၣ်ဒီးတၢ်ဂ့ၢ်အိၣ်ဝဲဒၣ်အါမံၤနီၤ. ဘၣ်မနုၤဃိလဲၣ် ပထံၣ်ဘၣ်ဝဲဒၣ်လၢပှၤဆဲးကသံၣ်ဒီသဒၢအါဂၤန့ၣ်နီၤ တၢ်ဂ့ၢ်ကီတအိၣ်ဘၣ်အိၣ်အသိးနီၤ ပှၤလၢအဆဲးဝဲဒၣ်န့ၣ်နီၤ လၢယၤဂၤအကျါန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်လၢအပိာ်ထွဲထီၣ်ဝဲဒၣ်အခံအိၣ်နီၤ. ဒီးလၢအဝဲန့ၣ် တနံၤညါအံၤန့ၣ်နီၤ ပှၤတဲပျဲယၤလၢအဝဲန့ၣ် trainer တဂၤတဲပျဲယၤနီၤ အဝဲအသကိးလၢအကဲဒၣ် QA တဂၤန့ၣ်နီၤ ဆဲးကသံၣ်ဒီသဒၢဝံၤန့ၣ်နီၤ အမိၢ်ပှၢ်ဒၣ်ဝဲန့ၣ် လီၤဂာ်ဝဲဒၣ်ဒ်သိးလၢ နမ့ၢ်နီၤ ဒ်သိးအမိၢ်ပှၢ်အထူၣ်အပျၢ်သ့ၣ်န့ၣ်အဂံၢ်အသိးဘၣ်နီၤ ဒီးတနွံညါအတီၢ်ပူၤနီၤ. ဒ်န့ၣ်အသိးပှၤလၢအဆဲးဒီးအသွံၣ်လီၤမ့ၢ်ဂ့ၤနီၤ အသွံၣ်လီၤစံးတၢ်န့ၣ် အဝဲန့ၣ် pressure လီၤမ့ၢ်ဂ့ၤနီၤ ဒီးခိၣ်မူနၢ်မူပှၤလၢအတူၢ်ဘၣ်ဒ်န့ၣ်အိၣ်စ့ၢ်ကီးနီၤ. ဒီးခဲအံၤဒၣ်လဲာ်နီၤ ပှၤအိးထီၣ်ဒၣ်လၢပှၤကဆဲးဝဲဒၣ် booster shot နီၤ စံးတၢ်န့ၣ် မၤဆူၣ်ထီၣ်က့ၤဒၣ် COVID-19 အဂ့ၢ်တခါန့ၣ်နီၤ. တၢ်ခါန့ၣ်အီၤဒ်န့ၣ် မ့တမ့ၢ်လၢ mandatory ဘၣ်ဒ်ယတဆဲးဒံးဘၣ်မ့ၢ်နီၤ ယဆိကမိၣ်သးဒ်န့ၣ်နီၤ. အဃိသတးန့ၣ်နီၤ အဝဲန့ၣ်ဘၣ်ဃးဝဲဒၣ်လၢနီၤ COVID-19 အဂ့ၢ် အမဲရကၤဝဲအံၤန့ၣ်နီၤ ပှၤသံဝဲန့ၣ်နီၤ ထီၣ်ဘးဝဲဒၣ်လၢနီၤ 770,000 ဘျဲၣ်ညါလံနီၤ 770,000 ဘျဲၣ်ညါလံနီၤ. ဒီးအဝဲန့ၣ် case န့ၣ်နီၤ အိၣ်ဝဲဒၣ်လၢ 48,000 ညါ စးထီၣ်ဝဲဒၣ်လၢတၢ်ဆါလီၤမ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢတခါနီၤ. ဒီးဆူညါတခါန့ၣ်နီၤ ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်ဘၣ်ဃးဝဲဒၣ်လၢနီၤ စးထီၣ်ဝဲဒၣ်လၢမုၢ်နံၤညါအံၤဆူညါန့ၣ်နီၤ Biden အပဒိၣ်ဒၣ်ဝဲန့ၣ်နီၤ တဲဒၣ်ကယဲၢ်ပှၤလၢအအိၣ်လၢထံဂုၤကီၢ်ဂၤလၢဟဲနုာ်ဝဲဒၣ်လၢကီၢ်အမဲရကၤပူၤန့ၣ်နီၤ ကဘၣ်ဆဲးဝဲဒၣ်ကသံၣ်ဒီသဒၢဝံၤခဲလၢာ်ခဲဆ့လၢ January 22 သီအဆဲးခံကတၢၢ်နီၤ. ဒီးတၢ်ကစီၣ်ဝဲအံၤန့ၣ်နီၤ လၢ CNBC တၢ်ကစီၣ်ဒၣ်ဝဲပာ်ဖျါထီၣ်ဝဲဒၣ်နီၤ ပဒိၣ်ဒၣ်ဝဲ အမဲရကၤပဒိၣ်ဒၣ်ဝဲန့ၣ်နီၤ ပာ်လီၤဝဲဒၣ်တၢ်ဘျၢလၢနီၤ ပှၤထံဂုၤကီၢ်ဂၤဖိလၢအဟဲနုာ်လီၤဟးထီၣ်လၢအမဲရကၤပူၤ လၢအမဲရကၤကီၢ်ဆၢမ့ၢ်ဂ့ၤနီၤ ပၣ်ဃုာ်ဝဲဒၣ်လၢပှၤလၢအနီၣ်ဝဲဒၣ် trucks သ့ၣ်တဖၣ်မ့ၢ်ဂ့ၤနီၤ ဒီးပှၤလၢအမၤတၢ်လၢပဒိၣ်မ့ၢ်ဂ့ၤနီၤ တုၤဝဲဒၣ်လၢနီၤ လါ January 22 သီန့ၣ် ကဘၣ်ဆဲးဒၣ်ကသံၣ်ဒီသဒၢဝံၤခဲလၢာ်ခဲဆ့နီၤ. ဒီးကီၢ်အမဲရကၤဝဲအံၤန့ၣ်နီၤ အိၣ်ဝဲဒၣ်ကီၢ်ဆၢလၢနီၤ အ busy ကတၢၢ်နီၤ အတၢ်မၤအါကတၢၢ်လၢဟီၣ်ခိၣ်ချၢနီၤ လၢအကဲဝဲဒၣ်နီၤ Mexico ဒီးအမဲရကၤ border ဒၣ်ဝဲန့ၣ်နီၤ တၢ်ကးနုာ်လီၤဟးထီၣ်ဒၣ်ဝဲန့ၣ် အဆၢတတဲာ်ဘၣ်နီၤ အကဲဝဲဒၣ် busy ကတၢၢ်လီၤနီၤ. အဃိသတးန့ၣ်နီၤ လၢအပူၤကွံာ်န့ၣ်နီၤ တဲဝဲဒၣ်လၢပှၤလၢအနုာ်လီၤဟဲထီၣ်ဟးထီၣ်ဝဲဒၣ်သ့ၣ်တဖၣ်န့ၣ်နီၤ မ့ၢ် လီၤဆီဒၣ်တၢ်လၢဒ်သိးပှၤလၢအကဲဒၣ် essential နီၤ ဒ်သိးအမၤတၢ်လၢအစိာ်ဆှၢဝဲဒၣ်နီၤ တၢ်ဖိတၢ်လံၤတၢ်အီၣ်တၢ်အီဒ်န့ၣ်သ့ၣ်တဖၣ်န့ၣ်နီၤ အမ့ၢ်တဆဲးကသံၣ်ဒီသဒၢဒၣ်လဲာ်န့ၣ်နီၤ တၢ်ဟ့ၣ်အီၤတၢ်ပျဲ ဘၣ်ဆၣ်ဒီးနီၤ ခဲအံၤဒ်တန့ၢ်လၢၤဘၣ်နီၤ ကယဲၢ်ပှၤလၢနီၤ အနုာ်လီၤဟးထီၣ်ဝဲဒၣ်တဂၤလၢ်လၢ်နီၤ မ့ၢ်အမၤတၢ်လၢပဒိၣ်တၢ်ဖံးတၢ်မၤမ့ၢ်ဂ့ၤ မ့ၢ်ပှၤလၢဟဲလိာ်ကွဲ ဟဲဟးလိာ်ကွဲ ဟဲဟးကသုၣ်လၢအမဲရကၤမ့ၢ်ဂ့ၤ, မ့ၢ်ပှၤသ့ၣ်တဖၣ်လၢအကဲဝဲဒၣ်နီၤ ပှၤလၢအမၤတၢ်ဒီးနုာ်လီၤဟးထီၣ်စိဝံစိသီဆှၢတၢ်ဖိတၢ်လံၤသ့ၣ်တဖၣ်မ့ၢ်ဂ့ၤန့ၣ်နီၤ, တဲဒၣ်ကဘၣ်ဆဲးဝဲဒၣ်ကသံၣ်ဒီသဒၢခဲလၢာ်နီၤ, လၢလါ January ထီၣ် 22 သီန့ၣ် မ့ၢ်ဝဲဒၣ်အစဲၤခံကတၢၢ်နီၤ, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တခါနီၤ, ဒီးဆူညါတခါန့ၣ်နီၤ ကီၢ်အမဲရကၤဒၣ်ဝဲခဲအံၤန့ၣ်နီၤ တၢ်ဖိတၢ်လံၤသ့ၣ်တဖၣ်အပှ့ၤထီၣ်ဒိၣ်မးနီၤ, ဒီးစ့သ့ၣ်မတၤသ့ၣ်န့ၣ်နီၤ အပှ့ၤလီၤဒီးတၢ်ဖိတၢ်လံၤန့ၣ် အပှ့ၤထီၣ်မ့ၢ်နီၤ. အဃိသတးန့ၣ်နီၤ တၢ်တမံၤန့ၣ် ဘၣ်ဃးဝဲဒၣ်လၢတၢ်ပှ့ၤဟံၣ်ပှ့ၤဃီန့ၣ်နီၤ ပှၤလၢအမ့ၢ်ဝဲဒၣ်ဒ်သိး expert နီၤ, စံးတၢ်န့ၣ် ပှၤလၢအနၢ်ပၢၢ်ဒီးပှၤလၢအမၤတၢ်လၢအဘၣ်ဃးတၢ်ဆါဟံၣ်ဆါဃီ အဝဲန့ၣ် professional သ့ၣ်တဖၣ်န့ၣ်နီၤ တဲဝဲဒၣ် ဆၢကတီၢ်ခဲအံၤန့ၣ်နီၤ မ့ၢ်ဝဲဒၣ်ဆၢကတီၢ်ဂ့ၤလၢပှၤလၢကဆါဝဲဒၣ်ဟံၣ်သ့ၣ်တဖၣ်အဂီၢ်, ဘၣ်မနုၤဃိလဲၣ်နီၤ ဟံၣ်အပှ့ၤန့ၣ်ထီၣ်နီၤ, ဒီးပှၤလူၤပှ့ၤဟံၣ်န့ၣ် အါမးလၢတၢ်ဂ့ၢ်မတၤဒ်ဃိလဲၣ်တသ့ၣ်ညါဘၣ်နီၤ, မုၢ်ကျိၤဝဲၤကွာ်လီၤနီၤ, ပှၤတၢ်ဖံးတၢ်မၤတအိၣ်ဘၣ်အိၣ်ဒီးဒူၣ်ဒီးစ့န့ၣ်အလုၢ်အပှ့ၤလီၤနီၤ, inflation နီၤ, စ့ ငွေဖောင်းပွားမှု ဆၢကတီၢ်ဒၣ်လဲာ် ပှၤပှ့ၤဟံၣ်အိၣ်ဝဲဒၣ်အါမး ပှၤလူၤပှ့ၤဝဲဒၣ်ဟံၣ်နီၤ, လၢတၢ်န့ၣ်အဃိန့ၣ်နီၤ ဟံၣ်အပှ့ၤလၢအတကြၢးထီၣ်ဘၣ်န့ၣ် ကြၢးထီၣ်ဝဲဒၣ်တလၢ ထီၣ်ဝဲဒၣ်တလၢခၢအဃိသတးန့ၣ် ပှၤလၢနီၤ အဝဲန့ၣ် အမၤတၢ်လၢတၢ်ဆါဟံၣ်ဆါဃီသ့ၣ်တဖၣ်န့ၣ် တဲဒၣ် market ဝဲအံၤန့ၣ် ကဲဒၣ်လၢပှၤလၢကဆါဟံၣ်အဂီၢ်နီၤ, စံးတၢ်န့ၣ် နမ့ၢ်ဆါဟံၣ်န့ၣ် နဒိးန့ၢ်ဘၣ်စ့အါ, ဘၣ်ဆၣ်ဒီးမ့မ့ၢ်ဝဲဒၣ်လၢ home buyer နီၤ, ပှၤလၢအပှ့ၤဟံၣ်အဂီၢ်န့ၣ် တမ့ၢ်ဝဲဒၣ် market လၢအဂ့ၤဘၣ်နီၤ, ဘၣ်မနုၤဃိလဲၣ် နမ့ၢ်ပှ့ၤဝဲဒၣ်ဟံၣ်တဖျၢၣ်န့ၣ်နီၤ နဟ့ၣ်ဝဲဒၣ်အပှ့ၤန့ၣ် အစှၤကတၢၢ်န့ၣ်နီၤ အကတၢၢ်န့ၣ် အနံၣ် 30 မ့ၢ်ဧါ 30 ကန့ၣ် အဃိသတးန့ၣ် ပှၤလီၤဃာ်ဝဲဒၣ်နတၢ်ပှ့ၤနီၤ, အဃိသတးန့ၣ်တဲဒၣ်နီၤ ခဲခဲအံၤန့ၣ် လီၤဂာ်ဝဲဒၣ်လၢညီနုၢ်နီၤ ပှၤပှ့ၤဟံၣ်သ့ၣ်တဖၣ်န့ၣ်နီၤ ဘၣ်ဟ့ၣ်ဝဲဒၣ်တလါတလါန့ၣ်နီၤ အါထီၣ်ဝဲဒၣ် တပီၢ် 50 ဘျဲၣ်ဘူးထီၣ်လၢခံပီၢ်ညါ, အဲၣ်ဒိးစံးတၢ်န့ၣ် ဟံၣ်အလုၢ်အပှ့ၤဒၣ်ဝဲန့ၣ်နီၤ ထီၣ်ဝဲဒၣ်တလၢကၢနီၤ, အဃိသတးန့ၣ် အဝဲသ့ၣ်ဟ့ၣ်ကူၣ်ဟ့ၣ်ဖးဝဲဒၣ်လၢနီၤ ဒ်သိးပှၤပှ့ၤဟံၣ်ပှ့ၤဃီသ့ၣ်တဖၣ်န့ၣ် ကအိၣ်ခိးဝဲဒၣ်တုၤလၢနီၤ 2020 2023 ထဲန့ၣ်မးန့ၣ်နီၤ market ဒၣ်ဝဲကက့ၤဘၣ်လီၢ်ဘၣ်စးဖဲန့ၣ်မးန့ၣ်နီၤ နကပှ့ၤဝဲဒၣ်ဟံၣ်ဃီသ့ၣ်တဖၣ်နီၤ, အဃိသတးန့ၣ်တဲဒၣ် အဝဲသ့ၣ်ကွၢ်ဝဲဒၣ်လၢနီၤ အဝဲသ့ၣ်အစရီပတီၢ်န့ၣ်နီၤ ဒ်သိး data မ့ၢ်နီၤ တၢ်မၤနီၣ်မၤဃါန့ၣ်နီၤ မ့ၢ်တုၤဝဲဒၣ်လၢ 2022 ဒီး 2023 အပူၤန့ၣ် ပှၤဆါဟံၣ်အနီၣ်ဂံၢ်ကအါထီၣ်ဝဲဒၣ်နီၤ, အဃိသတးန့ၣ် ပှၤဆါဟံၣ်အနီၣ်ဂံၢ်မ့ၢ်အါထီၣ်န့ၣ် အဝဲန့ၣ်အပှ့ၤလီၤတစဲးမ့ၢ်ဧါနီၤ, အဃိသတးန့ၣ်နီၤ တဲဒၣ်အရ့ဒိၣ်ဒိၣ်စ့ၢ်ကီးလၢနီၤ နမ့ၢ်ထံၣ်ဝဲဒၣ်ဟံၣ်တဖျၢၣ်နကွၢ်ဂ့ၤအဃိန့ၣ်နီၤ တဘၣ်ပှ့ၤကြီတဂ့ၤ, မ့တမ့ၢ်ဒီး ဟံၣ်တဖျၢၣ်န့ၣ် နကွၢ်တဂ့ၤဘၣ်နာ်က့အပှ့ၤဘၣ်ကၢန့ၣ်အဃိန့ၣ် တဘၣ်ပှ့ၤကြီတဂ့ၤနီၤ, နကဘၣ်ကွၢ်ဝဲဒၣ်နီၤ, တၢ်တမံၤန့ၣ်နီၤ နကဘၣ်ခိးဝဲဒၣ်တုၤလၢ market က့ၤဘၣ်လီၢ်ဘၣ်စးက့ၤ, ခံမံၤတမံၤန့ၣ်နီၤ ဟံၣ်အပှ့ၤမ့ၢ်ဘၣ်ဒၣ်ကယၢၤ အမ့ၢ်တဂၢ်ဒၣ်န့ၣ် တလိၣ်ပှ့ၤဘၣ်နီၤ, အဃိသတးန့ၣ် အဝဲသ့ၣ်ဟ့ၣ်ကူၣ်ဝဲဒၣ်ဒ်န့ၣ် ဘၣ်ဃးဝဲဒၣ်လၢ housing market န့ၣ်လီၤနီၤ. ဒီးဆူညါခါန့ၣ်နီၤ ပီၣ်ထွဲထီၣ်ဃ့လၢတၢ်ပှ့ၤဒိၣ်ကလံၤဒိၣ်နီၤ, ဒီးကီၢ်အမဲရကၤဝဲန့ၣ် တၢ်ပှ့ၤထီၣ်ဒိၣ်မး နမ့ၢ်ပာ်သူၣ်ပာ်သးနီၤ, ညီနုၢ်န့ၣ် ယဲယလဲၤပှ့ၤတၢ်န့ၣ် ယတပာ်သူၣ်ပာ်သးဘၣ်, သ့ခံသ့န့ၣ် ယတကွၢ်ခိၣ်ကွၢ်ခံဘၣ်, ယသးလီမတၤဒ်လဲၣ် လဲၤဟံးကၠီကၠီကၠီ ယဟဲက့ၤလီၤနီၤ, မ့မ့ၢ်ယဝၤဒ်တမ့ၢ်ကၢန့ၣ်ဘၣ်နီၤ, ဝဲမ့ၢ်လဲၤပှ့ၤတၢ်န့ၣ် ကွၢ်ဝဲဒၣ် အခိၣ်အခံအမဲာ်ခဲလၢာ်ခဲဆ့နီၤ, မ့ၢ်ပှ့ၤဆီဒံၣ်တဖျၢၣ်မးန့ၣ် ကွၢ်ဒံးဝဲထိၣ်ထွဲဒံးဖဲလဲၣ်ဖျၢၣ်ဒိၣ်လဲၣ်အံၤ အဘျီကီးယသးလၢယတၢ် မၤဃဲၤဃဲၤအီၤ တမ့ၢ်ပှ့ၤအထၢနုာ်အီၤ ယဟါလဲလူၤယါဒ့ဆါလံန့ၣ် အဝဲန့ၣ် ဆီဒံၣ်ဒီး တမ့ၢ်ပှၤကညီဒံၣ်ဘၣ် နဘၣ်ကွၢ်သ့တဘၢၣ်ဘၢၣ်ညါတဖျၢၣ်ဆံးဆံးဖိလီၤယဲနီၤ. ဒ်လဲၣ်ဂ့ၤသ့ၣ် အဲၣ်ဒိးစံးတၢ်န့ၣ် မ့ၢ်ပာ်သူၣ်ပာ်သးန့ၣ် နကသ့ၣ်ညါဝဲဘၣ်လၢနီၤ တၢ်ပှ့ၤကလံၤန့ၣ်ထီၣ်ဝဲဒၣ်နီၤ. ဒီးတုၤဒၣ်လဲာ်လၢတၢ်ပှ့ၤကလံၤထီၣ်ဒၣ်လဲာ်နီၤ dollar tree လၢအမ့ၢ်ဒၣ် 1 dollar စဲးဒၣ်လဲာ် တၢ်ပှ့ၤထီၣ်ဒ်နီၤ အဝဲသ့ၣ်ဒၣ်လဲာ်မၤတပ့ၢ်ဘၣ်နီၤ. အဃိသတးန့ၣ် ပအိၣ်လၢအမဲရကၤဝဲအံၤန့ၣ်နီၤ ဆိုင်အိၣ်ဝဲဒၣ်တခါလၢအကဲဝဲဒၣ် everything's 1 dollar နီၤ. တၢ်ခဲလၢာ်ခဲဆ့န့ၣ် 1 dollar လီၤနီၤ. လၢပကိးဝဲဒၣ်လၢ Dollar Tree မ့ၢ်ဂ့ၤ Dollar General မ့ၢ်ဂ့ၤနီၤ. ဒီးဆိုင်တဖျၢၣ်န့ၣ်နီၤ တၢ်ဖိတၢ်လံၤမနုၤမနုၤန့ၣ် အပှ့ၤန့ၣ် 1 dollar ခဲလၢာ်ခဲဆ့လီၤ. ဘၣ်ဆၣ်ဒီးခဲခဲအံၤန့ၣ်နီၤ ခီဖျိလၢတၢ်ပှ့ၤထီၣ်အဃိန့ၣ် အဝဲသ့ၣ်စ့ၢ်ကီး အတၢ်ဖိတၢ်လံၤစ့ၢ်ကီးအပှ့ၤထီၣ် ခဲအံၤန့ၣ် ကကဲက့ၤဝဲဒၣ် 1 dollar ဒီး 25 cent နီၤ. အဃိသတးန့ၣ် နဆိကမိၣ်အိၣ် 25 cent လီၤ တမ့ၢ်တၢ်နီတမံၤဘၣ်. နပာ်ဖှိၣ်စးကွၢ်နီၤ 25 cent ဝဲန့ၣ်နီၤ အဝဲန့ၣ်လွံၢ်ဘျီန့ၣ် ကဲထီၣ်ဝဲဒၣ် 1 dollar နီၤ. အဃိသတးန့ၣ် နမ့ၢ်လဲၤပှ့ၤတၢ်လွံၢ်ခါဖိန့ၣ်နီၤ အဝဲန့ၣ်တၢ်ပှ့ၤန့ၣ်ထီၣ်ဝဲဒၣ် 1 dollar နီၤ. နမ့ၢ်ပှ့ၤဒၣ်ဃိးခါန့ၣ် 2 dollar မ့ၢ်ဧါနီၤ. အဃိသတးန့ၣ်နီၤ တၢ်ပှ့ၤကလံၤထီၣ်ဝဲဒၣ်ဒိၣ်မးလၢကီၢ်အမဲရကၤဝဲအံၤ ဒီးတဲဝဲဒၣ်ကက့ၤဘၣ်လီၢ်ဘၣ်စးအံၤန့ၣ်နီၤ ကမ့ၢ်ဝဲဒၣ်လၢနီၤ 2023 ထဲန့ၣ်ဃၣ်ဃၣ်မးန့ၣ်နီၤ တၢ်ပှ့ၤကလံၤဒီးကျိၣ်စ့ဂ့ၢ်ဝီကက့ၤဘၣ်လီၢ်ဘၣ်စးက့ၤဝဲဒၣ်နီၤ. ဒ်န့ၣ်အသိးနီၤ ရ့နီၣ်သိအပှ့ၤကလံၤစ့ၢ်ကီးဒိၣ်ဝဲဒၣ်နီၤ. ခဲခဲအံၤန့ၣ်နီၤ ရ့နီၣ်သိဒၣ်ဝဲန့ၣ်နီၤ 1 gallon န့ၣ် 3 dollar ဒီး 15 cent နီၤ. အဃိသတးန့ၣ် ယအိၣ်လၢအမဲရကၤအပူၤကွံာ်နီၤ 8 နံၣ် 9 နံၣ်န့ၣ်နီၤ ရ့နီၣ်သိအပှ့ၤဒိၣ်ကတၢၢ်န့ၣ်နီၤ 2 dollar ဘျဲၣ်နီၤ တၢ်ကိၢ်ခါနီၤ အဝဲန့ၣ် 2 dollar ဘျဲၣ်န့ၣ်နီၤ အပှ့ၤဒိၣ်ကတၢၢ်နီၤ ဘၣ်ဆၣ်ဒီးနီၤ ခဲကဲအံၤန့ၣ်နီၤ 3 dollar ဘျဲၣ်ညါနီၤ ဒီးလီၤဆီဒၣ်လၢ Thanksgiving ခဲအံၤန့ၣ် တဲဝဲဒၣ်လၢနီၤ ရ့နီၣ်သိတဝဲအပှ့ၤကလံၤထီၣ်ဒိၣ်ထီၣ်ကး ဘၣ်မနုၤဃိလဲၣ် ပှၤဟးထီၣ်က့ၤလီၤဝဲဒၣ်အါနီၤ အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်တၢတပတီၢ်လၢဒုးသ့ၣ်ညါသုန့ၣ်လီၤနီၤ. တၢ်ဘျုးဒိၣ်မးလၢသုဒိကနၣ်ဝဲဒၣ်တၢ်ကစီၣ် အိၣ်ခိးဒိကနၣ်ဝဲဒၣ်တၢ်ကစီၣ်ခံပတီၢ်တပတီၢ်လၢအမ့ၢ်ဝဲဒၣ် တၢ်ကစီၣ်လၢအရ့ဒိၣ်ကလုာ်ကလုာ်သ့ၣ်တဖၣ်နီၤ. ဒီးခဲအံၤန့ၣ်နီၤ ယကကွၢ်ဝဲဒၣ် comment တစဲးဖိနီၤ တၢ်ပှ့ၤထီၣ်ဖးဒိၣ်ညါနီၤ တၢ်ပှ့ၤထီၣ်ပဒိၣ်ဟ့ၣ်လီၤပှၤစ့နာ်က့ တၢ်ပှ့ၤထီၣ်ဘၣ်ဒ်န့ၣ် အတဘၣ်ဂီၢ်လိာ်သးဘၣ်နီၤ တဘၣ်သးဆဲကသံၣ်ဘၣ်နီၤ ယၤနာ်က့ဆဲဘျဲလံ ယပျံၤထါမးနီၤ အဝဲန့ၣ် ယဘၣ် COVID-19 လၢညါက့နီၤ ဘၣ်လၢညါန့ၣ် ယတဆိက့ၣ်ဘၣ်နာ်က့သ့ၣ် ယတနၢဘၣ်တၢ်ဘၣ်နီၤ ယနါတနၢဘၣ် ဘျီဒ်န့ၣ် ယအီၣ်ဒၣ်န့ၣ် တသ့ၣ်ညါဘၢဆၢဘၣ်မးနီၤ နာ်က့တုၤလၢခဲအံၤန့ၣ် ယနါနၢန့ၣ် အိၣ်ဝဲဒၣ်တဘျုးလါမးန့ၣ်နီၤ က့ၤဂ့ၤထီၣ်တစဲးနီၤ အိၣ်ဘူးထီၣ်လၢ 4 dollar ညါဒီးနတၢ်န့ၣ် လၢကီၢ်စဲၣ်ဖဲလဲၣ်နီၤ အဝဲန့ၣ် မ့ၢ်ကြီ မ့ၢ်ကြီ အဝဲန့ၣ် ခဲအံၤန့ၣ် ယနါနၢက့ၤဂ့ၤထီၣ်လံနာ်က့ အတမၤတၢ်ဒ်သိးလၢညါလၢၤဘၣ်နီၤ ယနၢဘၣ်တၢ်တဝၢ်လီၤနီၤ အဃိသတးန့ၣ် ပှၤအ့ၣ်ဆါမ့ၢ်နၢအုၣ်န့ၣ် ယနၢဘၣ်တဝၢ်လီၤ. Okay တၢ်ဘျုးဒိၣ်မးနီၤ အိၣ်ခိးဒိကနၣ်ဝဲဒၣ်နီၤ တၢ်ကစီၣ်ဆူညါတခါန့ၣ်တက့ၢ်နီၤ ဟါလၢအဂ့ၤ သရၣ် နၤလၢအဂ့ၤနီၤ God bless you နီၤ ခိးဒိကနၣ်တၢ်ကစီၣ်ဆူညါတခါနီၤ ကွဲးလီၤဝဲဒၣ် comment နီၤ ဟ့ၣ်ဒၣ် thumbs up နီၤ subscribe စ့ၢ်ကီးဝဲဒၣ်လၢ Daily Karen News YouTube channel.